အဝဲ ယကပာ်လီၤတၢ်ကစီၣ် ပာ်ဃုာ်ဒီးပယီၤကျိာ်နီၤ, ပာ်ဃုာ်ဒီးပယီၤတဲတခါ ဘၣ်ဃးလၢမၤကလၢဒဝဲၢ်တပၤနီၤ, လၢဒဝဲၢ်တပၤန့ၣ် အဝဲန့ၣ် ဒဝဲၢ်ကီၢ်ရ့ၣ်မ့ၢ်နီၤ, အဝဲဃံသ့ၣ်တဖၣ်ဟဲထီၣ် 100 ဘျဲၣ် ထီၣ်ဘးလၢ 200 န့ၣ် အဟဲန့ၣ် အဟဲလၢကျဲန့ၣ် အကဘီထံတကျၢၤတဘ့ၣ်, အကဘီထံတကျၢၤတဘ့ၣ်ဒီး ပှၤန့ၣ် ဝဲဃံကဲထီၣ်ဂ့ၤ ညၣ်ဆၣ်ဖဲန့ၣ်န့ၣ် အဂၤ 30 လၢကျိမုၢ်ကျိဖးဒိၣ်လီၤမၢ်ခဲလၢာ်ခဲဆ့, အဃိန့ၣ်န့ၣ် ဖဲ 15 သီန့ၣ် ခဲဒုးထီၣ်ဖီဒုဒုဒုလံမ့ၢ်နီၤ, လဲၤတဲလၢတၢ်ကစီၣ်န့ၣ် ထီၣ်ဖီဒုဒုလံ, အဃိန့ၣ်ဒ်လဲၣ်ဂ့ၤဒ်လီၤန့ၣ် တၢ်ဒဲးဘးလီၤ. ဒီးအဝဲသ့ၣ်လၢအဟဲထီၣ်တကျါန့ၣ် ခဲန့ၣ် အအိၣ်လၢကၠိဘါယွၤအပူၤ, ဟးအိၣ်လၢကၠိတၢ်သိၣ်လိပူၤ, ဟီၣ်ဖိသၣ်ထီၣ်ကၠိတဘူၣ်ဘၣ် ဟးအိၣ်လၢကၠိပူၤ, အဃိန့ၣ် တၢ်လၢဝါဃံန့ၣ် အဒ်န့ၣ်လီၤ. ကွၢ်လၢအလဲၤတပူၤတပူၤန့ၣ် အသူတၢ်ဘူၣ်တၢ်ဘါအကၠိ သူဖၠၣ်သူကၠိ, အဃိန့ၣ်ခဲအံၤန့ၣ် အဝဲသ့ၣ်ဟဲထီၣ်ဖဲန့ၣ် ဒီးဟဲထီၣ်ခးဝဲဒၣ်ထံဆဲးပယီၤသုးကျိၤ, ဒီးဟဲထီၣ်ခးဝဲ KTLA မ့ၢ်နီၤ, KTLA သုးကျိၤ ဒီးခးစ့ၢ်ကီးလၢ KNDO လၢ KNLA KNDO လၢအဖီၣ်လီၤစုဒီး KTLA လၢနံၤတကပၤန့ၣ် ခးကိးမုၢ်နံၤလီၤ 3 သီလံ. အဃိန့ၣ် ပသ့ၣ်ညါဘၣ်တၢ် 3 သီ တၢ်ဒုးဆူၣ် မူခိၣ်စူၤကလံၤဟဲ, အဃိန့ၣ်ဒီး လၢထံဆဲးမ့ၢ်ယွၤသုးကျိၤလၢ KTLA တပၤန့ၣ် ပာ်ဖျါထီၣ်ဝဲလၢအဝဲသ့ၣ်လိၣ်ဘၣ်စ့ၢ်ကီး မိၢ်ဂၤ ခီၣ်ဖံးလၢမူခိၣ်ပစူၤနီၢ်ဒီး ခီၣ်ဖံးတီၢ်တဲာ်ဖနၢ်ကီးဝဲန့ၣ် ဘျီဒီး အဝဲန့ၣ်မိၢ်ဂၤလၢမူခိၣ်ပစူၤဒီး ကုၢ်ဒီးသး သုးဒူသ့ၣ်တဖၣ်ဒီး ဘၣ်ကိၢ်ရံလၢအဂီၢ်ရ့ၣ် အဝဲသ့ၣ်တဖၣ်လၢထံကီၢ်ပှၤလုၢ်အဂီၢ်န့ၣ် ဟ့ၣ်လီၤသးသမူဘူးလီၤ. ထဲတမံၤလီၤ နၢ်ပှၤပကဘၣ်ဆီၣ်ထွဲက့ၤအီၤ ဘုခ့ချံလိာ်ခ့ချံဒီးတၢ်ဒီသဒၢလီၤနီၤ. ဒီးမိၢ်ဂၤ အဃိန့ၣ်ခဲအံၤန့ၣ် ယကပာ်လီၤဝဲဒၣ်တၢတထံၣ်န့ၣ် အဝဲ သုးကဝီၤခိၣ် သုးခိၣ်ထးဆဲးတဲဒၣ် ခံခါတခါဒီးလၢ ဝါဃံ လုၢ်ဝါဃံသ့ၣ်တဖၣ်န့ၣ် အကဘျီလၢထံဘျၢၣ်ဒီးသံ ဖးကၢ်နၢ် ပကိးလၢဖးကၢ်နၢ်န့ၣ် ယဒိးဘၣ်လီၤ, သုဒိးဘၣ်လီၤ. အချံလီၤတကျၢၤသံ ဒီးပတဲလၢပယီၤကျိာ်လီၤ. အဃိန့ၣ် ယတဲပှၤကညီကျိာ်န့ၣ်ကဲး ဒီးပပျးစ့ၢ်ကီး KTLA သုးဒူလၢလဲၤတၢ်မဲာ်ညါတဖၣ်လၢတၢ်လီၢ်တတီၤ ဟးဆဲးပြဲးလီၤ. တမ့ၢ်လၢဟးဒီကိၢ်လိာ်ဒီဂီၢ်ဘၣ်, ဟးတဒူၣ်န့ၣ် လွံၢ်ဂၤယဲၢ်ဂၤဂၤ 10 တဒူၣ်လွံၢ်ဂၤဂၤ 10 မၤစၢၤလီၤနီၤ. အဃိန့ၣ် ယအဲၣ်ဒိးဃ့ကညးခိၣ်နၢ်သရၣ်သမါသ့ၣ်တဖၣ် ဝံသးစူၤသုကဆီၣ်ထွဲသကိး, ဒီးစံးဘျုးဘၣ်စ့ၢ်ကီး မ့ၢ်ဝဲယတဲလီၤတၢ်ဝံၤန့ၣ် အဝဲန့ၣ် ပသရၣ်မုၣ်သ့န့ၣ်သီ အအိၣ်လၢ Hamilton ကီၢ် Canada န့ၣ် အဝဲဆှၢယၤတၢ်ကလုၢ်တဘျီဃီလီၤ. တဲဝဲဒၣ်လၢ ထံဆဲးမ့ၢ်ယွၤ KTLA ထံဆဲးမ့ၢ်ယွၤအသုးကျိၤန့ၣ် တၢ်လိၣ်ဘၣ်ဘုခ့ချံမ့ၢ်ဂ့ၤ လိၣ်တၢ်ခါခါအံၤန့ၣ်န့ၣ် အဝဲဆီၣ်ထွဲခံပီၢ် ဒီးလၢမၤက အဝဲယပှၤကလုာ်န့ၣ် သုကသ့ၣ်နီၣ်ဒံး လၢအပူၤကွံာ်ယတဲသ့လံ စူၢ်န့ၢ်အတဂၤတဘၣ်လီၤ. တဂၤတဘၣ်လီၤ တနံၤန့ၣ် အဝဲန့ၣ် ယကဟံးက့ၤ အဃိန့ၣ်ဒီးယကဟ့ၣ်ပှၤသုးဖိအဃိန့ၣ်မးန့ၣ် လၢတၢ်တပာ်သးပူၤ ယဆိကမိၣ်မ့ၢ်အသးပ့ၤနီၣ်ဝဲလံနာ်က့န့ၣ် သရၣ်မုၣ်သ့န့ၣ်သီဆှၢဃီၤယၤက့ 60 ခီပညီတလါတဘၣ်ဒီးတနံၣ်ဒီး 60 လီၤ. အဃိန့ၣ် ဆှၢယၤတုၤလံ 60 ဒီးထးကိးဝဲယၤမ့ၢ်ဝဲလၢသုးဒူထံၣ်ဘၣ်သုးဒူထံဆဲးမ့ၢ်ယွၤ KTLA အတၢ်လိၣ်နီၢ်ကီၢ်ပှၤတၢၢ်အဃိန့ၣ် အဝဲ မၤကဒီးဝဲ မၤကဒီးဝဲခံပီၢ်ဒီး ခီပညီခဲလၢာ်အတၢ်ကဲခံပီၢ် 60 အဝဲန့ၣ် ယကဆှၢဆူထံဆဲးမ့ၢ်ယွၤသုးကျိၤ လၢဘုခ့ချံလိာ်ခ့ချံအဂီၢ်လၢသုးဒူအတၢ်လိၣ်နီၢ်နီၢ်န့ၣ် ယကဆှၢန့ၢ်အဝဲနီၤ. စံးဘျုးဘၣ်နၤဒီးနပှၤဟံၣ်ဖိလၢ နတၢ်သူၣ်လဲၤသးလဲၤ ဒီးနအဲၣ်ဘၣ်ကီၢ်သူလ့ၤသုးမုၢ်ဒိၣ် KTLA အတၢ်လိၣ်န့ၣ်လီၤ. တၢ်ဘျုးခဲအံၤယကပာ်လီၤ အဝဲဒၣ်ခိၣ်နၢ်သ့ၣ်တဖၣ်တၢ်ကတိၤ ဒီးသုကနၣ်ဝံသးစူၤ share subscribe ဟ့ၣ်ဂံၢ်ဘါ ဒီးပကဆီၣ်ထွဲသကိး နမၤမ့ၢ်န့ၣ်တတိာ်န့ၣ်မၤတတိာ်, ယမၤမ့ၢ်န့ၣ်တတိာ် ယကမၤတတိာ်, နမၤမ့ၢ်န့ၣ်မူကးတဘ့ၣ် မၤမူကးတဘ့ၣ်, ယမၤမ့ၢ်န့ၣ်ခီၣ်ဖံးတခိၣ် ယကမၤခီၣ်ဖံးတခိၣ်နီၤ. ပကမၤဒ်န့ၣ် ဆဲးကျိးလိာ်သး ပကမၤ ပကဆှၢလၢအတုၤ တၢ်လိၣ်ဘၣ်ပကမၤ, အဝဲသ့ၣ်ဒီလိာ်သးနါပှၤလၢကျိချံ လၢတၢ်မဲာ်ညါဒီလိာ်သးနါပှၤမ့ၢ်ဘူးမးဝဲပအိၣ်တၢ်လီၢ်ခံဒီး ယဆိကမိၣ် ပဆီၣ်ထွဲအီၤန့ၣ် ပဆီၣ်ထွဲကဲလီၤ. တၢ်ဘျုး ယွၤဆိၣ်ဂ့ၤသုကိးဂၤဒဲး ယကပာ်လီၤဒီးကွၢ်ဘၣ်တက့ၢ်. ဂီၤလၢအဂ့ၤ ယမိၢ်သကိးဖိသရၣ်သမါခိၣ်နၢ်ကိးဒံကိးနီၢ်ဂၤဒဲးနီၤ, အဝဲယၤထံဆဲးမ့ၢ်ယွၤသုးရ့ၣ်သုးကဝီၤခိၣ်နီၤ, အဝဲ သးအိၣ် ဒ်လၢညါဒံဖိသကိးဖိသရၣ်သမါခိၣ်နၢ်ဒ်လီၤနီၤ, ပှၤလၢအသးအိၣ်ဆီၣ်ထွဲမၤစၢၤတၢ်န့ၣ်နီၤ. အဃိန့ၣ် အိၣ်လၢပဝဲထံဆဲးမ့ၢ်ယွၤသုးရ့ၣ် သုးဒ့လွံၢ်ဃီန့ၣ် ပလိၣ်ဘၣ်တၢ်မၤစၢၤဆီၣ်ထွဲလၢထံဖိကီၢ်ဖိကဆီၣ်ထွဲမၤစၢၤဝဲလၢ အဝဲလၢမီထးနီၤ, မီထးအပျီၢ်န့ၣ်ခံဘိနီၤ, မီထးအပျီၢ် အပျီၢ်နီၤ, မီထးအပျီၢ်န့ၣ်ခံဘိ, အန့ၣ်ပမ့ၢ်မၤန့ၢ်အပျီၢ်န့ၣ်ဝံၤဒီး ပကဘှီက့ၤတဘိလီၤနီၤ, အဝဲလၢအမိၢ်ပှၢ်န့ၣ် ပကဘှီက့ၤတဘိလီၤ. ဒီးလၢနမဲာ်ညါန့ၣ် ပလိၣ်ဘၣ်စ့ၢ်ကီးဃုာ်ဒီးအချံနီၤ, အချံန့ၣ် ဝဲဒံဖိသကိးဖိကဆီၣ်ထွဲမၤစၢၤပှၤကန့ၢ်ဒီး ဝံသးစူၤ ပလိၣ်ဘၣ်သုတၢ်မၤစၢၤနီၢ်နီၢ်လီၤနီၤ, လၢပကဒီသဒၢပသးလၢသုးတၢ်ဟူးတၢ်ဂဲၤလၢကတီၢ်တနၣ်ရံၣ်ညါအံၤလၢပဝဲပဟီၣ်ကဝီၤအဂီၢ်န့ၣ်နီၤ, အန့ၣ်မ့ၢ်ဒၣ်တၢ်ဒုးသ့ၣ်ညါဒံဖိသကိးဖိစ့ၢ်ကီးဘီန့ၣ်လီၤ. တၢ်ဘျုးနီၤ. စစ်သားများလိုက်ပါလာတဲ့သင်္ဘောဟာ ထားဝယ်မြစ်ဝမှာနစ်မြုပ်ပြီး စစ်သား 30 နီးပါး ရေနစ်သေဆုံးဖွယ်ရှိကာ အလောင်းများဆယ်ယူရန်ကြိုးပမ်းနေတယ်ဆိုတဲ့သတင်းကို တင်ဆက်ပေးပါမယ်။ တနင်္သာရီတိုင်းမှာ စစ်ကောင်စီတပ်သားတွေလိုက်ပါလာတဲ့လှေတစ်စီးဟာ လောင်းလုံးမြို့နယ်နဲ့ ထားဝယ်မြို့နယ်ကြားမှာရှိတဲ့ မြစ်ဝမှာနစ်မြုပ်ခဲ့ပြီး စစ်သား 30 လောက် ရေနစ်သေဆုံးဖွယ်ရှိတယ်လို့ ဒေသခံတွေကပြောဆိုပါတယ်။ အဲ့ဒီလှေဟာ မနေ့ည 7 နာရီဝန်းကျင်မှာ ကျောက်နီမော်ရွာအနီးက ကသဲမကျွန်းနဲ့ ရပဲရွာနဲ့ကြားက ထားဝယ်မြစ်အတွင်း နစ်မြုပ်ခဲ့တာလို့ဆိုပါတယ်။ စစ်ကောင်စီတပ်သား 30 လောက်အထိ ရေနစ်သေဆုံးခဲ့တယ်ဆိုတဲ့သတင်းတွေလည်း ထွက်ပေါ်နေပါတယ်။ ဒီကနေ့မွန်းတည့်ပိုင်းမှာ ထားဝယ်မြို့ ကျက်စာပြင်ရပ်ကွက်က မြစ်ဆိပ်ကို စစ်ကောင်စီတပ်သားတွေရောက်ရှိနေပြီး အောက်ဆီဂျင်ဘူးတွေလည်း သယ်ယူနေကြတယ်လို့ သိရှိရပါတယ်။ နစ်မြုပ်သွားတဲ့လှေပေါ်မှာ စစ်ကောင်စီတပ်သားတွေ အများအပြားလိုက်လာကြပြီး ဒီကနေ့မနက်ပိုင်းမှာ စစ်ကောင်စီတပ်သားနဲ့ ပျူစောထီးတွေဘက်က ရှာဖွေတာတွေ လုပ်ဆောင်နေတယ်လို့ သိရှိရပါတယ်။ အခုမနက် ကျောက်နီမော်ရွာထဲမှာ ပွက်လောရိုက်နေကြတယ်။ ပျူစောထီးအဖွဲ့တွေက ရွာထဲကလှေတွေနဲ့ပါ သွားရှာနေတာ။ လှေမြုပ်တဲ့နေရာက ရေဝဲရှိတဲ့နေရာပါလို့ ဒေသခံတွေက ပြန်ပြောပြပါတယ်။ စစ်ကောင်စီတပ်သားတွေရဲ့ အလောင်းတွေလည်း ထားဝယ်မြစ်အတွင်း ပေါလောပေါ်နေတယ်လို့ သိရှိရပါတယ်။ ဒါ့အပြင် လှေနစ်မြုပ်သွားတာကြောင့် စစ်ကောင်စီတပ်ရဲ့ လက်နက်ကြီးတွေပါ ရေထဲနစ်မြုပ်သွားတယ်လို့ သိရှိရပါတယ်။ နောက်ထပ်ဒေသခံတစ်ဦးကတော့ အလောင်းချို့ပဲတွေ့ရသေးတယ်လို့ပြောတယ်။ ထပ်ရှာနေကြတယ်လို့ဆိုပါတယ်။ စစ်ကောင်စီတပ်သား အင်အား 100 လောက်ဟာ အခုလ 15 ရက်နေ့ မွန်းလွဲပိုင်းကတည်းက ထားဝယ်ဘက်ကနေ စက်လှေကြီးနှစ်စီး၊ စပိဘုတ်တစ်စီးနဲ့ လောင်းလုံးမြို့နယ်အောက်ဘက်ကို ရောက်ရှိလာတာဖြစ်ပါတယ်။ အဲ့ဒီနေ့က စက်လှေကမ်းကပ်ပြီးဝင်လာတဲ့ စစ်ကောင်စီတပ်သားတွေကတော့ သကျက်တောရွာစာသင်ကျောင်းမှာ လက်ရှိအချိန်ထိ တပ်စွဲနေထိုင်နေတယ်လို့ သိရှိရပါတယ်။ ကျေးဇူးတင်ပါတယ်ခင်ဗျာ။ မ့ၢ်သီဒံး, ယၤလၢမ့ၢ်သီဒံးလံ, video ယၤလံ, video ယၤလၢမ့ၢ်သီဒံး, မ့ၢ်ယဒိးလၢဂီၤပူၤ, ကီကီယၤမးကီ ဘၣ်လၢဖဲဘျီပယီၤ, ပယီၤလဲၤတလၢဘၣ်ဒံး. အိၣ်တဂၤမီထူဒူၣ်, ပယီၤမီထူၣ်ဖျါလၢန့ၣ်သၢခိၣ်. န့ၣ် ပြန်ဟို ပြန်ရိုက်ကြည့်။ ယံာ်ထွဲဆံၣ်ခိၣ်ယွၤ, ယကလဲၤလီၤ. အိၣ် ဖိဖိဆိဆၢဝဲလီၤဖိနီၤ, အိၣ်ဆိဆၢဝဲဖိ,